ဂ့ၤ ဒီပုၢ်ဝဲၢ်ကညီဖိလၢဟီၣ်ခိၣ်ဒီဘ့ၣ်, မိၢ်ပၢ်ဖံဖု, ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤကိးဒံကိးဂၤဒဲး, ယအိၣ်ဒီးတၢ်ပဲာ်ထံနီၤဖးတခါနၤဧၢ တဟါညါအံၤနီၤ ယလဲၤကွၢ်လၢယိၤတၢ်ကစီၣ်ဒီးတဲဝဲဒၣ် မင်းအောင်လှိုင်န့ၣ် အတၢ်အဖဲ မ့မ့ၢ်လၢပှၤဒိဖဲန့ၣ် အဖဲန့ၣ် တၢ်အိၣ်က့ၤအကတၢၢ်တဘ့ၣ်လီၤ. ဘၣ်ဆၣ်ယဲယတၢ်ပဲာ်ထံနီၤဖးတဟါညါအံၤန့ၣ် မင်းအောင်လှိုင်န့ၣ် အဖဲ အကတၢၢ်န့ၣ် အိၣ်တီၢ်က့ၤသၢဘ့ၣ်ဒံး လၢယတၢ်ပဲာ်ထံနီၤဖးန့ၣ်နီၤ. မ့မ့ၢ်ယိၤအတၢ်ကစီၣ်အတၢ်ပဲာ်ထံနီၤဖးန့ၣ် တဲဝဲဒၣ်အဖဲန့ၣ် တၢ်အိၣ်တီၢ်က့ၤတဘ့ၣ်လီၤ. မ့မ့ၢ်လၢပှၤဒိဖဲန့ၣ် အကကွံာ်လီၤဝဲဧါ တကွံာ်လီၤဝဲဧါန့ၣ် အိၣ်တီၢ်က့ၤတဘ့ၣ်ဒံး တဲဝဲဒၣ်နီၤ. ဒီးပှၤအါဂၤန့ၣ် တၢ်ကစီၣ်သန့အါတီၤ လၢဃုာ်ဒီးကီၢ်ချၢ အတၢ်ကစီၣ် ကီၤလၤဝါတၢ်ကစီၣ်သ့ၣ်တဖၣ် အဝဲသ့ၣ်ပဲာ်ထံနီၤဖးဝဲနီၤ. ဘၣ်ဆၣ်သနာ်က့နီၤ ယတၢ်ပဲာ်ထံနီၤဖးတဟါညါအံၤ ဒ်သိးယတဲအခိၣ်တီမုၢ်ကီၢ်န့ၣ်နီၤ မင်းအောင်လှိုင်အဖဲအကတၢၢ်သၢဘ့ၣ်နီၤ, မ့ၢ်အကကွံာ်လီၤဝဲဖဲလဲၣ်တဘ့ၣ်လဲၣ်နီၤ, မ့တမ့ၢ်ဘၣ်န့ၣ် အကကွံာ်လီၤဝဲကိးဘ့ၣ်ဒဲးဧါနီၤ, အဝဲန့ၣ်မ့ၢ်တၢ်လၢပကြၢးဆိကမိၣ်အီၤ ဘၣ်မတၤဒ်လဲၣ် ပယုၢ်အမံၤလၢဖဲလဲၣ်, ထံရူၢ်ကီၢ်သဲးမ့ၢ်ဂ့ၤ တၢ်ဒုးတၢ်ယၤမ့ၢ်ဂ့ၤ တၢ်မၤတမံၤလၢ်လၢ်လၢ တၢ်ကီၢ်တၢ် ပကိးဝဲတၢ်ပြၢတၢ်ကီၢ်တၢ်, တၢ်လူၤန့ၢ်က့ၤတၢ်မၤနၢၤသ့ၣ်တဖၣ်န့ၣ် ဘၣ်တၢ်ကတိၤအဂ့ၢ်အဝီ ဒီးအသကွီၢ်သ့ၣ်တဖၣ်န့ၣ် ဘၣ်တၢ်ဒိလီၤလၢဖဲ ပှၤဒိဖဲ မ့မ့ၢ်ဒ်သိး ယိၤအကီၢ်အတၢ်အိၣ်သးမး, မ့မ့ၢ်လၢထံကီၢ်ကါဃၢၤအဂၤဒီး ယတသ့ၣ်ညါက့ဘၣ်နီၤ ဝံသးစူၤလီၤ. ဒီး ယကဟဲပဲာ်ထံနီၤဖး မင်းအောင်လှိုင်အဖဲသၢဘ့ၣ်နီၤ, ဘၣ်ဆၣ်မ့ၢ်အကကွံာ်လီၤဝဲဖဲလဲၣ်တဘ့ၣ်လဲၣ်န့ၣ် ပတဲတဘၣ်ဘၣ်နီၤ. ဖဲတၢတဘ့ၣ် ကဲဒီပုၢ်ဝဲၢ်နီၤ, ဖဲတၢတဘ့ၣ်န့ၣ်နီၤ မင်းအောင်လှိုင်အဖဲန့ၣ် အိၣ်ဒံးသၢဘ့ၣ်မ့ၢ်ယၤနီၤ, လၢစုပူၤန့ၣ် လၢကတၢၢ်လီၤဝဲလၢကနၢၤ အကမၤနၢၤတၢ်မ့ၢ်ဂ့ၤဒီး အကသယံၤ အကဒ်သိးသိးမ့ၢ်ဂ့ၤ မ့တမ့ၢ်ဘၣ် အဝဲဒၣ်ကစူဧါ ကနၢၤဧါန့ၣ် အိၣ်ဒၣ်လၢဖဲသၢဘ့ၣ်အံၤ အပူၤန့ၣ်လီၤ. ဒီးသနံၤထီၣ်သးန့ၣ်လီၤနီၤ. ဖဲတၢတဘ့ၣ်န့ၣ် တၢ်သူကဘီယူၤဒုးသုးဒီး သုးကျိၤလၢ အအိၣ်ဒီးအဂံၢ်ဆူၣ်ဘါဆူၣ် ခးနၢၤဝဲဒၣ်ပှၤလၢအထီဒါအီၤသ့ၣ်တဖၣ်, အဝဲန့ၣ်မ့ၢ်ဖဲတၢတဘ့ၣ်. ပကက့ၤကွၢ်ဒီးလၢဖဲတၢတဘ့ၣ်အသကွီၢ်တစဲးဖိနီၤ, ဂိၤမီၣ်သကိးဒီပုၢ်ဒီဝဲၢ် နကသူဖဲတၢတဘ့ၣ်န့ၣ် တမ့ၢ်လၢတၢ်အညီကၣ်ကံးဘၣ်, ဘၣ်မတၤဒ်လဲၣ် ကီၢ်ပယီၤန့ၣ် ဘၣ်တၢ် boycott အီၤလၢ ထံကီၢ်ကါဃၢၤ တဘျုးဘ့ၣ်, ပှၤလၢအတ boycott ဘၣ် ဒီသိၣ်ဒီယၢၤဒီး ကအိၣ်က့ၤဝဲဒၣ် အဘူးကတၢၢ်ဖဲတရူးနီၤ, တၢ်တမ့ၢ်လၢတၢ်ဟ့ၣ်ကလီတၢ်စုတၢ်ကဝဲၤက့ဘၣ်, Russia ဒီး Iran ဒီး North Korea ကီၢ်လွံၢ်ဘ့ၣ်လၢအဝဲဒၣ် ထံၣ်ဒံးဝဲဒၣ် မင်းအောင်လှိုင်လၢအကဲဒီပုၢ်ဒီဝဲၢ်ဒံး, နာ်က့ဒီပုၢ်ဝဲၢ်ယိယိဒုးတန့ၢ်ဘၣ်နီၤ, ဒီပုၢ်ဝဲၢ်လၢ ယအဲၣ်နၤ ယဆါန့ၢ်နတၢ်စုကဝဲၤဒုး နကဘၣ်ဟ့ၣ်ယၤစ့သၢနီၤ, မ့တမ့ၢ်ဘၣ် နကဘၣ်ဟ့ၣ်ယၤတၢ်ကဲဘျုးကဲဖှိၣ်လၢနထံပူၤကီၢ်ပူၤ, တၢ်လၢယအဲၣ်ဒိးတမံၤမံၤ, အဝဲန့ၣ်မ့ၢ်တၢ်ခီတီလဲလိာ်သး, တၢ်ခီလီတအိၣ်ဘၣ်လၢဟီၣ်ခိၣ်ချၢဃံအံၤ မ့ၢ်ဒ်န့ၣ် ဖဲတၢတဘ့ၣ်လၢတၢ်သူကဘီယူၤ ဒီးတၢ်စုကဝဲၤလၢအပတီၢ်ထီလၢဟဲခးနၢၤလီၤပှၤလၢအထီဒါအီၤသ့ၣ်တဖၣ်ဒီး ကလုာ်ဒူၣ်လၢဖီၣ်စုကဝဲၤလၢဃုာ်ဒီးကညီအကီၢ်စဲၣ်သ့ၣ်တဖၣ်န့ၣ်နီၤ, တၢ်ဝဲအံၤ အမ့ၢ်သူဝဲသပှၢ်ကတၢၢ်တဲာ်တဲာ်န့ၣ်နီၤ ထံကီၢ်ဂၤသ့ၣ်တဖၣ်တအိၣ်ဃိဒိဘၣ်နီၤ, ဖဲလီၤလီၤန့ၣ် အဝဲကဘၣ်ထံးဘၣ်ဒိဝဲဒီးကမျၢၢ်ဖိသ့ၣ်တဖၣ်တၢ်သူၣ်ထီၣ်ဒီး ပှၤဒူပှၤသဝီဖိအတၢ်အိၣ်မူအိၣ်ဂဲၤသ့ၣ်တဖၣ် အဝဲဖဲတၢတဘ့ၣ်န့ၣ် အဝဲကသူဝဲအဂီၢ်န့ၣ် ကဘၣ်ဆိကမိၣ်ထံဝဲမုၢ်နီၢ် ဒီးတကြၢးနီၢ်ဆါလၢအကကွံာ်လီၤဝဲဖဲတၢတဘ့ၣ်အံၤဘၣ်. ဒီးဆူအခံမံၤတမံၤန့ၣ် နကဘီယူၤ အိၣ်လၢကဘီယူၤဒုးသုးအကျီလၢကဟးထီၣ်န့ၣ် ဟဲတုၤလၢကညီကီၢ်စဲၣ်မ့ၢ်ဂ့ၤ လၢရခၢၣ်ကီၢ်စဲၣ်မ့ၢ်ဂ့ၤန့ၣ် သိပှ့ၤလၢကလီၢ်ဒီပုၢ်ဝဲၢ်သ့ၣ်, ကဘီယူၤသိပှ့ၤဒိၣ်မး, သိပှ့ၤလၢကလီၢ်, ကဘီယူၤတဖၣ်န့ၣ် သူအီၣ်တၢ်ဂံၢ်ဆူၣ်ဘါဆူၣ်ဒီးတၢ်ချ့ ဒီးသူအီၣ်ဝဲဒၣ်သိသ့ၣ်တဖၣ်န့ၣ် အါအါဂီၢ်ဂီၢ်, တကးဒံးဘၣ် ကဘီယူၤသိလၢနဒၢလီၤပှဲၤပှဲၤလံန့ၣ် အဖီလာ်ကၠီၣ်တဲၣ်ကိးဝဲ ถังน้ำมันสำรอง နီၤ, လၢ ကဘီယူၤသိပိၣ်န့ၣ် အိၣ်ဒံးလၢကဘီယူၤဒုးသုးအဖီလာ်န့ၣ် တဖျၢၣ်န့ၣ် နဆိကမိၣ်လၢကျိချံတမ့ၢ်ဘၣ်, သိအပိၣ်လၢ အမ့ၢ်လၢာ်ကွံာ်လၢသိဒၢပူၤန့ၣ် အဝဲကတဝံးထီၣ်န့ၢ်က့ၤဝဲလၢ သိအပိၣ်တဖျၢၣ်န့ၣ်အဒၢပူၤ, အဃိန့ၣ် တမ့ၢ်တၢ်လၢအဘီၣ်တလီၢ်လၢ မင်းအောင်လှိုင် အဂီၢ်ဘၣ်. သၢမံၤတမံၤန့ၣ် ကျိချံတဖျၢၣ်လၢ နထီလၢကဘီယူၤလိၤ နပျၢ်လီၤလဲၤစွါကလါန့ၣ် အပှဲၤဆံးအါလဲၣ်. ဒီးစ့ပယီၤခါအံၤန့ၣ် ပှၤဒုးလီၤအတၢ်ပှ့ၤကွ့ၢ်ကွ့ၢ်လီၤ. စ့ပယီၤန့ၣ် အပှ့ၤအိၣ်က့ၤဆံးဆံးလီၤ. အဃိသတးန့ၣ် အမ့ၢ်ဘၣ်ပှ့ၤဝဲဒၣ်ကျိချံမျိာ်သၣ်လၢထံကီၢ်ကါဃၢၤသ့ၣ်တဖၣ်န့ၣ် မ့ၢ်တၢ်ပှ့ၤတၢ်ကလံၤလၢအဒိၣ်ဒိၣ်မးန့ၣ်လီၤ. ကဲ အပှ့ၤဘၣ်ဝဲတစဲးဖိလၢ တဘၣ်ဘၣ် ပတဲလၢအပှ့ၤဒိၣ်ခဲလၢာ်လၢ အိၣ်လၢကဘီယူၤပူၤဒီး ကၢလီၤဝဲလီၤတဲာ်ယၤန့ၣ်မ့ၢ်န့ၣ် လီၤတဲာ်ပှ့ၤပြးပြးပြးဒ်သိး မူခိၣ်စူၤထံဧါ ဒ်သိးပှၤတ့လီၤတၢ်တမံၤမံၤန့ၣ် အဝဲန့ၣ်စ့ၢ်ကီးအပှ့ၤဒိၣ်. မ့မ့ၢ်လၢ missile လၢကဟးထီၣ်လၢကဘီယူၤဒံးလိၤ လွဲၢ်ဆူတၢ်ပနီၣ်တခါန့ၣ် အဝဲန့ၣ် အပှ့ၤဒုးတလိၣ်တဲဘၣ်. တၢ်လၢထံကီၢ်လၢအမၤတၢ်ဒုးတၢ်ယၤန့ၣ် တမ့ၢ်ထံကီၢ်လၢအကဲဒိၣ်ဘၣ်, ထံကီၢ်လၢအဖှီၣ်လီၤနီၤ. ဘၣ်မနုၤလဲၣ် ကျိၣ်စ့သ့ၣ်တဖၣ်န့ၣ် အဝဲကဘၣ်က့ၤပှ့ၤဝဲတၢ်စုတၢ်ကဝဲၤ ကဘၣ်ကွံာ်ဝဲဒၣ်လၢသုး, ဒီးထံဖိကီၢ်ဖိန့ၣ် ကဘၣ်သၣ်ဝံၤသၣ်စ့ၤဒီး ကဘၣ်ဂဲၤအီၣ်ဂဲၤအီဝဲကီကီခဲခဲ. အဝဲန့ၣ်မ့ၢ်ထံကီၢ်လၢအအဲၣ်တၢ်ဒုးတၢ်ယၤဒီး ထံကီၢ်လၢအအဲၣ်ဒိးဒုးတၢ်သ့ၣ်တဖၣ်န့ၣ် အတၢ်ထူးတၢ်တီၤကဘၣ်အိၣ်လၢလၢပှဲၤပှဲၤ လၢကခီတီလဲဒီးကျိချံမျိာ်သၣ်တမံၤမံၤ. ဘၣ်ဆၣ်သနာ်က့ ဒ်သိးယတဲန့ၣ် တၢ်သူတၢ်စုတၢ်ကဝဲၤဒီးသူကဘီယူၤခးလီၤတၢ်သ့ၣ်တဖၣ်အံၤန့ၣ်နီၤ ကတထူၣ်တထီထီၣ်ဝဲဒၣ်လၢဟီၣ်ခိၣ်ဒီဘ့ၣ် လီၤဆီဒၣ်တၢ်ကီၢ်အမဲရကၤဒီးကကွၢ်ထံက့ၤ ဒီးထံကီၢ်လၢအါစံၣ်အပူၤဒီး အဝဲဒၣ်ကကွၢ်ထံကွၢ်ဆးဝဲဒီး ယဆိကမိၣ်လၢတအိၣ်ဃိးဒိဘၣ်. အတၢ်တခါအံၤအကသူဝဲအဂီၢ်ဒီး ဒီးအသူတ့လံဝဲလံနီၤ. ဘၣ်ဆၣ်သနာ်က့ အဝဲဒၣ်မ့ၢ်အဲၣ်ဒိးမၤနၢၤမၤဃၣ်ဝဲဒၣ်ပှၤလၢအထီဒါအီၤန့ၣ် အဝဲကဘၣ်သူဝဲဒၣ် တၢ်စုတၢ်ကဝဲၤခဲလၢာ်လၢအိၣ်ဒီးန့ၣ် ကဘၣ်ထုးထီၣ်ဝဲဒီး ကဘၣ်သူဝဲဒၣ်ခဲလၢာ်ခဲဆ့ဒီး ကဘၣ်ပှ့ၤအါထီၣ်စ့ၢ်ကီး. အဝဲန့ၣ်တမ့ၢ်တၢ်လၢအညီလၢအဂီၢ်ဘၣ်. ခဲခဲအံၤန့ၣ် ပှၤပာ်အီၤလၢ ပှၤအၢပှၤသီအခိၣ်တဂၤလံ လၢဟီၣ်ခိၣ်ဒီဘ့ၣ်န့ၣ် ပာ်ပနီၣ်လံ. ဘၣ်ဆၣ်သနာ်က့ အိၣ်ခိးက့ၤလၢ တၢ်ထီၣ်ဝဲဒၣ် စံၣ်ညီၣ်ကွီၢ်လၢဟီၣ်ခိၣ်ဒီဘ့ၣ်အလီၢ်ပစိာ်အတၢ်စံၣ်ညီၣ်လီၤ. မ့ၢ်ကလဲၤတုၤဖဲလဲၣ်ဒီး မ့ၢ်အီၤလၢဟီဒီး ကဘၣ်ငါဝဲဒီးပီၢ်ရီစ့ၢ်ကီးန့ၣ်လီၤ. ကဲ ဒီပုၢ်ဝဲၢ် ဖဲခံဘ့ၣ်တဘ့ၣ်လၢမ့ၢ်အီၤလၢကတၢၢ်လီၤဝဲ အတတၢၢ်လီၤဝဲဧါနီၤ, မုၢ်ကီၢ်န့ၣ်တၢတဘ့ၣ်ဝံၤလံ, ဖဲခံဘ့ၣ်တဘ့ၣ်လၢအစုပူၤအိၣ်တီၢ်က့ၤ ဖဲခံဘ့ၣ်တဘ့ၣ်န့ၣ် မ့ၢ်တၢ်ကၠီၣ်တဲၣ်သူတၢ်ကတိၤကိးဝဲ ใช้การทูตในการเจรจา သူအီၣ်တၢ်ကတိၤသကိးတၢ်မုာ်တၢ်ခုၣ်, သူအီၣ်တၢ်ကတိၤသကိးဒီးပှၤလၢအဒုးအီၤသ့ၣ်တဖၣ်, အဝဲန့ၣ်ဖဲခံဘ့ၣ်တဘ့ၣ် ဖဲခံဘ့ၣ်တဘ့ၣ်လၢကသူအီၣ်တၢ်စံးတၢ်ကတိၤန့ၣ်နီၤ ကဘၣ်အိၣ်ဒီးတၢ်အၢၣ်လီၤအီလီၤလီၤတံၢ်လီၤဆဲး, ဒီးပှၤလၢအထံၣ်ဃုာ်န့ၣ် ဘူးကတၢၢ်မ့ၢ်ယိၤကီၢ်န့ၣ် ကလုာ်ဒူၣ်သ့ၣ်တဖၣ်န့ၣ် အမ့ၢ်သူအီၣ်ဖဲခံဘ့ၣ်တဘ့ၣ်န့ၣ် ကလုာ်ဒူၣ်မ့ၢ်ဂ့ၤ ကညီခိၣ်နၢ်မ့ၢ်ဂ့ၤန့ၣ် အဝဲဒၣ်ကဘၣ်ဃုပှၤလၢအထံၣ်ဃုာ်တၢ် လၢထံတဘ့ၣ်ကီၢ်တဘ့ၣ် ကဘၣ်ထုးဃီၤဝဲဒီး ကီၢ်ခံဘ့ၣ်တဘ့ၣ်, ပတဲမးလၢကီၢ်သၢဘ့ၣ်တဘ့ၣ်ဒီးပတဲသ့မး, လၢကဟဲထံၣ်ဃုာ် ယနၢ်ဟူဒီးယသ့ၣ်ညါထွဲန့ၣ်လီၤ. တၢ်ဝဲလိၤလိၤကဆဲးလီၤမံၤန့ၣ် မ့ၢ်ဘၣ်မတၤဒ်လဲၣ် မ့ၢ်အီၤလၢန့ၣ် ပယီၤမီၤစိရိၤန့ၣ် အမၤတၢ်အၢၣ်လီၤတမံၤလၢ်လၢ်န့ၣ် အတမၤလၢပှဲၤဝဲနီတမံၤဘၣ်. ဒီးအကသူၣ်ထီၣ်တၢ်နာ်န့ၢ်အီၤလၢကလုာ်ဒူၣ်သ့ၣ်တဖၣ်ဒီးပှၤအိၣ်လၢထံလီၢ်ကီၢ်ပူၤန့ၣ် အတသ့ဘၣ်. အဃိသတးန့ၣ် တုၤဒၣ်လဲာ်ယိၤကီၢ်န့ၣ်ဘၣ်တၢ်လံၣ်လၢမ့ၢ်အီၤလၢလီၤ. အဃိသတးန့ၣ် စ့လီၤတဲာ်ဒီဒူၣ်ဒီထၢ, လီၤလၢစ့ဒီဒူၣ်ဒီထၢ, ဒီးယိၤအပဒိၣ်န့ၣ် တန့ၢ်က့ၤကျိၣ်စ့လၢၤဘၣ်ယိၤအကီၢ်န့ၣ်. အဃိသတးန့ၣ် ကမၤတၢ်အၢၣ်လီၤတခါအံၤန့ၣ် တၢ်နာ်န့ၢ်အီၤကီဒိၣ်မးစ့ၢ်ကီး. ဘၣ်ဆၣ်သနာ်က့ မ့ၢ်လီၣ်ဖျါထီၣ်အတၢ်သူၣ်အိၣ်သးအိၣ်လၢလၢပှဲၤပှဲၤလၢယတၢ်ပဲာ်ထံနီၤဖးန့ၣ်, ဒီးကဘၣ်အိၣ်ဒီးတၢ်သူၣ်လိာ်သးဘျၢ, တၢ်အၢၣ်လီၤလၢ ကၠီၣ်တဲၣ်ကိးဝဲ เงื่อนไข ပမ့ၢ်သူတၢ်ကတိၤ เงื่อนไข န့ၣ် တၢ်ခီတီလဲ လၢအၢၣ်လီၤသ့ကိးကပၤဒဲး, တၢ်အၢၣ်လီၤမတၤဒ်လဲၣ်ဒ်တသ့ၣ်ညါဘၣ်နီၤ, မ့ၢ်ကတိၤသကိးတၢ်မုာ်တၢ်ခုၣ်ဒီးတၢ်ပတုာ်တၢ်ဒုးန့ၣ် ကဘၣ်အိၣ်ဒီးပှၤထံၣ်ထွဲတၢ်လၢ ထံကီၢ်ကါဃၢၤတဘ့ၣ်အခၢၣ်စး, ဒီး အဝဲဒၣ်န့ၣ် အတၢ်ဃ့ထီၣ်မ့ၢ်ဂ့ၤ အတၢ်ပတံထီၣ်မ့ၢ်ဂ့ၤန့ၣ် ကလုာ်ဒူၣ်လၢဒုးအီၤသ့ၣ်တဖၣ်ကဘၣ်အၢၣ်လီၤဝဲကဘၣ်သ့, ဒီးအကဘၣ်အၢၣ်လီၤဒီးဟံးန့ၢ်ဝဲဒၣ်ကလုာ်ဒူၣ်လၢဒုးအီၤထီဒါအီၤသ့ၣ်တဖၣ်လၢဃုာ်ဒီး NUG အပဒိၣ်သဃဲးန့ၣ် တူၢ်လိာ်ဒီးအၢၣ်လီၤဝဲမ့ၢ်သ့မးန့ၣ် ဖဲသၢဘ့ၣ်တဘ့ၣ်န့ၣ် ကကဲထီၣ်ဝဲဒၣ် အသူၣ်အသၣ်န့ၣ် ကဖျါထီၣ်ဝဲဒၣ်န့ၣ်လီၤ. မ့မ့ၢ်လၢမ့ၢ်အီၤလၢဟဲကတိၤသကိးတၢ် ဒီးယူတခီတၢၤတၢ်န့ၣ် အဖဲ အဖဲခံဘ့ၣ်တဘ့ၣ်ဝံသးစူၤ အဖဲခံဘ့ၣ်တဘ့ၣ်န့ၣ် အဘျုးအဖှိၣ် အတၢ်စိတၢ်ကမီၤဒီးအတၢ်ကဲထီၣ်လိၣ်ထီၣ်အတၤသၣ်န့ၣ် ဖျါထီၣ်ဝဲတသ့ဘၣ်န့ၣ်လီၤ. အဝဲဒၣ်န့ၣ်လၢယတၢ်ပဲာ်ထံနီၤဖးမး ကဘၣ်မ့ၢ်တၢ်အၢၣ်လီၤတူၢ်လိာ်ဝဲဒၣ်သ့ကိးကပၤဒဲး မ့ၢ်အီၤလၢပဒိၣ်ဒီးအၢၣ်လီၤတူၢ်လိာ်သ့ မီၤစိရိၤသုးသ့ၣ်တဖၣ်န့ၣ် ထံၣ်ဃုာ်ဝဲလံ ဘၣ်ဆၣ်သနာ်က့န့ၣ် လိၣ်က့ၤလၢပဒိၣ်ပပှၢ် ဒီး ကညီမ့ၢ်ဂ့ၤ, ရခၢၣ်မ့ၢ်ဂ့ၤ, ကရံၣ်နံၤမ့ၢ်ဂ့ၤ, ဒီးပှၤတဖုတဖု ကိးကၣ်အရကါသ့ၣ်တဖၣ်မ့ၢ်ဂ့ၤန့ၣ် ပှၤလၢအထီဒါအီၤ ခဲလၢာ်ခဲဆ့န့ၣ် အၢၣ်လီၤတူၢ်လိာ်မ့ၢ်သ့, တၢ်ဖဲခံဘ့ၣ်တဘ့ၣ်န့ၣ် ကကတိၤထဲကညီကီၢ်စဲၣ်ဒီး တမ့ၢ်တၢ်လၢအညီက့ဘၣ်, ကဘၣ်ကတိၤသကိးတၢ်ကိးကပၤဒဲး ကဘၣ်မ့ၢ်တၢ်ကတိၤသကိးလၢစပွဲဖးဒိၣ်အခိၣ်မးန့ၣ် ကဲထီၣ်ဝဲဒၣ်အသးသ့န့ၣ်လီၤ. အဝဲမ့ၢ်ယတၢ်ဟဲပဲာ်ထံနီၤဖး, မ့မ့ၢ်ကၠီၣ်တဲၣ်န့ၣ် သူဝဲဒၣ်ဖဲအကတၢၢ်တဘ့ၣ်, အကတၢၢ်တဘ့ၣ်န့ၣ် မ့ၢ်ဝဲဒၣ်ဖဲခံဘ့ၣ်တဘ့ၣ်ဒ်သိးယတဲမုၢ်ကီၢ်န့ၣ်လီၤနီၤ, ပှၤပဲာ်ထံနီၤဖးတၢ်န့ၣ် ဒီးတဲဝဲဒီးကနၣ်ဒီးအဂ့ၢ်အကျိၤလဲၣ်က့ၤ, ယဲဒၣ်ဒီး လီၤတဲဘၣ်ဒ်သိးလၢယဟဲကတိၤက့ၤအတၢ်ပဲာ်ထံနီၤဖးလီၤဒီးမ့ၢ်က့ၤ ဖဲခံဘ့ၣ်တဘ့ၣ်အဂ့ၢ်န့ၣ်နီၤ. ကဲ ဒီပုၢ်ဝဲၢ် မ့မ့ၢ်ဒ်န့ၣ်န့ၣ် အိၣ်က့ၤတဘ့ၣ်လီၤနၤ ကတၢၢ်နီၤ, မုၢ်ကီၢ်ခံဘ့ၣ်ဒီးပတဲဝံၤလံ တၢတဘ့ၣ်န့ၣ် မ့ၢ်ဝဲဒၣ် အဝဲဒၣ်တၢ်သူအီၤကဘီဒုးသုးဒီးတၢ်စုတၢ်ကဝဲၤလၢအအိၣ်ဒီးအဂံၢ်ဆူၣ်ဘါဆူၣ် ခံဘ့ၣ်တဘ့ၣ်န့ၣ် မ့ၢ်ဝဲဒၣ်တၢ်ကတိၤသကိးလၢ အဝဲဒၣ်တၢ်အၢၣ်လီၤအီလီၤကဘၣ်အိၣ်တမံၤမံၤနီၤ, ကၣ်ထူၣ်န့ၣ်နီၤ, အကတၢၢ်တဘ့ၣ်န့ၣ်နီၤ ဖဲသၢဘ့ၣ်တဘ့ၣ်န့ၣ် မ့ၢ်ဝဲဒၣ် တၢ်လီၣ်ဖျါထီၣ်ခိၣ်နၢ်အတၢ်ဟံးမူဟံးဒါ, တၢ်လၢယအဲၣ်ဒိးတဲန့ၣ် တၢ်လီၣ်ဖျါထီၣ်ခိၣ်နၢ်အတၢ်ဟံးမူဟံးဒါန့ၣ် ကၠီၣ်တဲၣ်ကိးဝဲ แสดงความรับผิดชอบ แสดงภาวะความเป็นผู้นำด้วยความรับผิดชอบ ပတဲယၤန့ၣ်သ့သ့မး လီၣ်ဖျါထီၣ်ခိၣ်နၢ်အရူအသဲးလၢတၢ်ဟံးမူဟံးဒါနီၤ, အခီပညီန့ၣ် အဝဲမ့ၢ်ဖဲအကတၢၢ်တဘ့ၣ် ဒီးမ့ၢ်အီၤလၢမ့ၢ်ဃုထၢဝဲဖဲတဘ့ၣ်အံၤန့ၣ် အတၢ်မၤလၢအအၢအသီခဲလၢာ်ခဲဆ့န့ၣ် အတၢ်ကဖျါက့ၤလၢအဂ့ၤထီၣ်က့ၤ တဝာ် တမ့ၢ်ဂ့ၤထီၣ်ခဲလၢာ်ဘၣ်, ကဂ့ၤထီၣ်က့ၤဝဲတဝာ် မ့မ့ၢ် 100% န့ၣ် ကလီၤမၢ်ကွံာ်ဝဲတဝာ်တၢ်အၢတၢ်သီန့ၣ်, အခီပညီန့ၣ် စံၣ်လီၤကွံာ်လၢနလီၢ်နလၤ ပှဲၤဒီးတၢ်ဃံတၢ်လၤ, အးလီၤက့ၤတၢ်စိတၢ်ကမီၤလၢထံဖိကီၢ်ဖိအစုပူၤ, ဒီး ထံဖိကီၢ်ဖိ က form ထီၣ်က့ၤဝဲထံကီၢ်အပဒိၣ်ပပှၢ် ဒီးဒုးအိၣ်ထီၣ်က့ၤ တၢ်ဘျၢ တၢ်သိၣ်တၢ်သီ တၢ်ဃုထၢလၢအသီ ဒီးတၢ်ပၢတၢ်ပြးလၢအတကြၢးတဘၣ် တဘၣ်ထံဖိကီၢ်ဖိသးဘၣ်, အဘၣ်ဒိဘၣ်ထံးထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်တၢ်ဆီတလဲအီၤ ဒီးမၤဘၣ်ဘျိးဘၣ်ဒါက့ၤအီၤဒီး ကဘၣ်တၢ်ဒုးအိၣ်ထီၣ်က့ၤတၢ်ဃုထၢခိၣ်နၢ်လၢအသီတဘျီ ဒ်သိးလၢထံဖိကီၢ်ဖိလီၢ်ကီဝဲ ဒ်သိးလၢ အဝဲဒၣ် ပဒိၣ်အသဃဲၤလၢ NUG ဘၣ်သူၣ်ဘၣ်သးဝဲဒီးထံဖိကီၢ်ဖိခဲလၢာ်ခဲဆ့ တူၢ်လိာ်ဝဲသ့န့ၣ်လီၤ. ပဝဲနီၢ်ကီၢ်မ့ၢ်အီၤလၢ မ့ၢ်ဃုထၢဖဲလၢကတၢၢ်တဘ့ၣ်သၢဘ့ၣ်တဘ့ၣ်န့ၣ် ပကိးလၢ hero သ့လီၤ. You are hero မ့ၢ်အီၤလၢ ပတဲအီၤသ့, ဘၣ်ဆၣ်သနာ်က့ဒုး လၢပတၢ်ပဲာ်ထံနီၤဖးတဂၤတမ့ၢ်အီၤမ့ၢ်နီၤ, ပှၤကိးဂၤဒဲးကနၣ်ဝဲဒၣ် အနၢ်ကုခိၣ်တလၢာ်ပသံးလၢမ့ၢ်အီၤလၢ ကဃုထၢဝဲဖဲသၢဘ့ၣ်တဘ့ၣ်ဘၣ်, လၢကလီၣ်ဖျါထီၣ်ခိၣ်နၢ် အတၢ်ဟံးမူဟံးဒါလၢကစံၣ်လီၤကွံာ်ညီကစုဒုအံၤ, ထံဖိကီၢ်ဖိသ့ၣ်ဧၢ, အံၤဒုး ယမၤတၢ်ယသ့ၣ်ညါလၢယလဲၤကျဲကမၣ်လံဒီး ထံကီၢ်တမုာ်လၢၤဘၣ် အိၣ်က့ၤထဲတၢ်ဒုးတၢ်ယၤလီၤ, ယကစံၣ်လီၤကွံာ်လၢယလီၢ်လၤဒီးတၢ်စိတၢ်ကမီၤန့ၣ် အိၣ်က့ၤလၢထံဖိကီၢ်ဖိကိးဂၤဒဲးအစုပူၤန့ၣ်လီၤ. ရဲၣ်ကျဲၤဒီးသူၣ်ထီၣ်က့ၤတၢ်ပၢတၢ်ပြးလၢအသီတက့ၢ်န့ၣ်, ယဆိကမိၣ်လၢတအိၣ်လၢမ့ၢ်အီၤလၢခိၣ်နူာ်ပူၤဘၣ်ဒီး ပှၤထံဖိကီၢ်ဖိသ့ၣ်တဖၣ်သနာ်က့ အနၢ်ကုတလၢာ်ပသံးက့ဘၣ်န့ၣ်လီၤ. ဒီးတၢ် အမ့ၢ်ဃုထၢဝဲဖဲကတၢၢ်တဘ့ၣ် မ့ၢ်ဒၣ်တၢ်အစုကတၢၢ်ခီၣ်ကတၢၢ်မၤဝဲတသ့တဘၣ်လၢၤဘၣ်ဒီး အသုးဖိသံၣ်ဖိလီၤဃူလီၤဃီဒီးကစံၣ်ခူသူၣ်ဝဲန့ၣ် အဝဲန့ၣ် အမၤဝဲသ့ကျဲတဘိန့ၣ် ဘၣ်မတၤလဲၣ်လၢ အဝဲဒၣ် ပှၤဃုသ့ၣ်ညါတၢ်တဘျုးဂၤနီၤ ပာ်ဖျါထီၣ်ဝဲဒၣ်လၢ နေပြည်တော် အလ့ပူၤန့ၣ် တၢ်အီၣ်တၢ်အီသ့ၣ်တဖၣ် ဘၣ်တၢ်ကတီၤပာ်ဃီၤဘုဘ့ၣ်ဘုသး တၢ်အီၣ်တၢ်အီဒီး ဘၣ်တၢ်သူၣ်ပာ်ဘုသူၣ်ပာ်တၢ်အီၣ်လၢအကကဲထီၣ် နသးသမူအဂံၢ်အဘါသ့ၣ်တဖၣ်န့ၣ် ဘၣ်တၢ်က့ၤပာ်ဖှိၣ်အီၤဖဲန့ၣ် အိၣ်ဝဲစ့ၢ်ကီး ဘၣ်ဆၣ်သနာ်က့ တမ့ၢ်လၢအအိၣ်ဝဲယံာ်ယံာ်န့ၢ်က့ဘၣ်နီၤ, တနီၤနီၤဒီးကဟးဂီၤဝဲ, အဒ့ၣ်ကအီၣ်ဝဲ, ဒီးနအီၣ်တသ့လၢၤဘၣ် ကအိၣ်ဝဲစ့ၢ်ကီးနီၤ. အဝဲန့ၣ် ဖဲသၢဘ့ၣ်တဘ့ၣ်န့ၣ် ထံကီၢ်ဂၤခိးကွၢ်ဝဲစ့ၢ်ကီးလၢ မ့မ့ၢ် online ကမၤဝဲစ့ၢ်ကီး ဒီးဆၢမုၢ်လၢ်ဝဲစ့ၢ်ကီး, လၢအပူၤကွံာ်န့ၣ်တဲဝဲ, ပှၤတဲနီၤ မ့ၢ် online မ့ၢ်စံၣ်လီၤဝံၤလၢအတၢ်စိတၢ်ကမီၤအပူၤဒီး ကမ့ၢ်ပှၤတဂၤလၢ မ့ၢ်ခိၣ်နၢ်လၢအဟံးက့ၤမူဒါဒီး ကွၢ်က့ၤ ထံကီၢ် အဲၣ်ပှၤလၢအအဲၣ်ထံကီၢ်မး, မ့မ့ၢ်ပှၤလၢအအဲၣ်တၢ်ဆူၣ်ဆူၣ်ခီၣ်တကးန့ၣ် ပတဲလၢပှၤအဲၣ်ထံကီၢ်တမ့ၢ်ဘၣ်, ပှၤဃုတၢ်ဘျုးတၢ်ဖှိၣ်, ဃုတၢ်အီၣ်ကုာ်အီပှဲၤ, ဃုတၢ်ကဲဒိၣ်ကဲထီ, တၢ်စိတၢ်ကမီၤလၢထံဖိကီၢ်ဖိအဖီခိၣ်တခီနီၤ, တမ့ၢ်လၢပှၤအဲၣ်ထံအဲၣ်ကီၢ်ဘၣ်. ပမ့ၢ်တဲမးပှၤအဲၣ်ထံအဲၣ်ကီၢ်ဒီး ဒ်သိးပကညီန့ၣ်သုနီၤ, ကညီသုးမုၢ်ဒိၣ်, တၢ်ထူၣ်ဖျဲးသုးမုၢ်ဒိၣ်, ဒီးသုးတဘျုးဖုလၢအမ့ၢ်ပှၤလၢအဲၣ်ထံအဲၣ်ကီၢ် တၢ်မတဂၤမ့ၢ်တလီၤကီတၢ်ဒုးတၢ်ယၤဘၣ် ဒီပုၢ်ဝဲၢ်သ့ၣ်နီၤ, ကညီ KNU တလီၤကီတၢ်ဒုးဘၣ်, အရကၤတလီၤကီဘၣ်, ကချ့ၣ်တလီၤကီဘၣ်, ပှၤတလီၤကီနီတဂၤဘၣ်, ယိၤဒိၣ်တလီၤကီဘၣ်, ပှၤတလီၤကီတၢ်ဒုးဘၣ်. ပှၤအဲၣ်ဒိးအိၣ်ဝဲ, အဲၣ်ဒိးသူၣ်ထီၣ်တၢ်လဲၤထီၣ်လဲၤထီလၢကီၢ်စဲၣ်တဘ့ၣ်ဒီးတဘ့ၣ်အပူၤန့ၣ်လီၤ. တၢ်ခါဒုးအကတၢၢ်ဒ်န့ၣ်လီၤနီၤ, ယကတဲအါထီၣ်ကွၢ်တစဲးဖိဘၣ်ဃးလၢယိၤဒိၣ်အကီၢ်စဲၣ်, ယိၤဒိၣ်ခါအံၤ ကၠီၣ်ယီၣ်သုးန့ၣ် အဝဲတမၤတၢ်ဒုးတၢ်ယၤဘၣ်, တၢ်လီၤဆီက့ၤနီၤ, တၢ်တတီၤညါအဝဲဟးအိၣ်သကိးဝဲဒၣ်အထံဖိကီၢ်ဖိ, ယိၤတၢ်ကစီၣ်န့ၣ် ဟဲပဲာ်ထံနီၤဖးဝဲ, ဟးအိၣ်သကိးထံဖိကီၢ်ဖိန့ၣ် အထံဖိကီၢ်ဖိသ့ၣ်တဖၣ်န့ၣ် ဟဲတူၢ်လိာ်ခီၣ်ဆၢအီၤလၢကီၢ်စဲၣ်ကိးဘ့ၣ်ဒဲးလၢယိၤဒိၣ်အကီၢ်စဲၣ် အဝဲတမၤလၢတၢ်ဒုးတၢ်ယၤဘၣ်, ဒီးဟးစ့ၢ်ကီးန့ၣ် အသုးတဘၣ်ဟးကးအီၤလၢၤဘၣ်. မ့ၢ်အတၢ်ဆိကမိၣ်တိာ်ပာ်ဒီးကလဲၣ်ဒုးပတသ့ၣ်ညါဘၣ်. မ့ၢ်အသ့ၣ်ညါလိာ်သးအကလိၤအခံကိၢ် ဒီးမ့ၢ် online အဒုးပတယာ်တဘၣ်ဘၣ်. တၢ်တခါအံၤဒီး ပဆၢမုၢ်လၢ်စ့ၢ်ကီးလၢပကညီအခိၣ်နၢ် KNU ခိၣ်နၢ်သ့ၣ်တဖၣ် ကလီၤအိၣ်သကိး ကလီၤကတိၤသကိးဝဲတၢ်ဒီး ကမျၢၢ်စ့ၢ်ကီးသူၣ်ထီၣ် ဟ့ၣ်ဂံၢ်ဟ့ၣ်ဘါကမျၢၢ်ဖဲတၢ်ကီတၢ်ခဲဆၢကတီၢ် ထဲပှၤထံၣ်နၤဒီးနတၢ်ကတိၤန့ၣ် မ့ၢ်တၢ်လၢအကဲထီၣ်ကမျၢၢ်သ့ၣ်တဖၣ်အသးအဂံၢ်ဘါ လၢကမျၢၢ်လိၣ်ဘၣ်စ့ၢ်ကီးခိၣ်နၢ်အတၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. ဒိၣ်မးန့ၣ်လီၤ. ယကတဲမးဒ်န့ၣ် ပှဲၤန့ၣ်လီၤ. ဒီးတၢ်သံကွၢ်န့ၣ် က့ၤကဒါဒီးလၢဖဲသၢဘ့ၣ်န့ၣ်လီၤ. တၢ်သံကွၢ်န့ၣ် အိၣ်ထီၣ်ဝဲနီၤ, ဒီပုၢ်ဝဲၢ်စံးဆၢတကိးလၢ comment အပူၤနီၤ, မ့ၢ်ထံဖိကီၢ်ဖိတူၢ်လိာ်ဝဲသ့ ဖဲလဲၣ်တခါလဲၣ်နီၤ, ဖဲသၢဘ့ၣ် မ့ၢ်ထံဖိကီၢ်ဖိတူၢ်လိာ်ဝဲသ့ဖဲလဲၣ်တဘ့ၣ်လဲၣ်, ဒီး please ကလီၤဝါတဝဲဟ့ၣ်ထီၣ်သကိးတၢ်ထံၣ်တစဲးဖိနီၤ. အဃိသတးန့ၣ် တၢ် ယဲဒၣ်ယမၤတၢ်ကစီၣ် တၢ်ပဲာ်ထံနီၤဖးတခါအံၤန့ၣ် အဝဲယိၤအတၢ်ကစီၣ်တဂၤတဲဝဲဒၣ်ပှၤကညီတဂၤလၢအမၤတၢ်ပဲာ်ထံနီၤဖး ဘၣ်ဃးလၢထံရူၢ်ကီၢ်သဲးမ့ၢ်ဂ့ၤ, ဘၣ်ဃးလၢတၢ်ဒုးတၢ်ယၤမ့ၢ်ဂ့ၤန့ၣ် တဲဝဲဒၣ်ဒ်အံၤ, ဒီးယသးခု ယနၢ်ဟူအဝဲ အတပှ့ၤဘၣ်ယမံၤဘၣ်, ဘၣ်ဆၣ်သနာ်က့န့ၣ် အတၢ် ယတရၢဘၣ်မး တၢ်အတဲတၢ်သကွီၢ်န့ၣ် တၢ်ကတိၤလၢ ယကွဲးနီၣ်ကွဲးဃါဒီးယတဲလီၤသ့ၣ်တဖၣ်, မ့ၢ်ကဲထီၣ်ဘၣ်ဖုးကညီဖိအခၢၣ်စးတဂၤလၢဟ့ၣ်ထီၣ်တၢ်ထံၣ်ဒီး မ့ၢ်တၢ်လၢ ပမၤစၢၤကါဃၢၤမ့ၢ်တသ့ဘၣ်ဒီး မ့ၢ်ဒၣ် တၢ်ပဲာ်ထံနီၤဖးတခါခါ ဒီးတနီၤနီၤဖံးန့ၢ်လၢ ကၠီၣ်တဲၣ်အတၢ် ဒီးဖဲပျးက့ၤလၢ ကညီကျိာ်နီၤ, အဝဲဒၣ်ဘၣ်မနုၤလဲၣ် ထံခံဘ့ၣ်ကီၢ်ခံဘ့ၣ်အိၣ်ဘူးဒိၣ်မး, ပတဲတဘူၣ်ဘၣ်လၢပတကနၣ်ဃုယိၤဘၣ်, ဘၣ်မနုၤလဲၣ် မုၢ်တနံၤ ပကီၢ်သူလ့ၤမ့ၢ်ကဲထီၣ် ပကီၢ်စဲၣ်မ့ၢ်ပၢပြးလိာ်သးလၢအိၣ်ဒီးတၢ်သဘျ့ထုးဖးသးဒီး မြန်မာ ဘၣ်ဆၣ်သနာ်က့န့ၣ် စံၣ်တပူၤဒီးယိၤကီၢ်ဘၣ်အဃိသတးန့ၣ် ယိၤအတၢ်ကူၣ်ဘၣ်ကူၣ်သ့ ယိၤအတၢ်ထံၣ် ယိၤအတၢ်မုၢ်လၢ်ကွၢ်စိ ယိၤအတၢ်ကရၢကွၢ်သ့ၣ်တဖၣ်န့ၣ် ကြၢးလၢပလူၤပိာ်ထွဲအီၤစ့ၢ်ကီးနီၤ, မ့မ့ၢ်လၢယတၢ်ထံၣ်န့ၣ်ဒ်န့ၣ်န့ၣ်လီၤ. OK ယါနီၤ, စံးဘျုးဒီပုၢ်ဝဲၢ်ကိးဒံကိးဂၤဒဲးလၢပိာ်ထွဲယၤလၢ YouTube channel တၢ်ကစီၣ်ဒီးတၢ်ပဲာ်ထံနီၤဖး မ်တၢ်ထံတၢ်တီအယွၤလၢအသံသ့အိၣ်တဖျါဘၣ်တဂၤနီၤ, ကအံးလီၤကွၢ်လီၤဒီပုၢ်ဝဲၢ် ကဆိၣ်ဂ့ၤဆိၣ်ဝါ မၤန့ၢ်အီၣ်ကဲပူၤဒုၣ်ပူၤဒါအီၣ်ကုာ်အီပှဲၤ လဲၤထီၣ်လဲၤထီတုၤလၢတၢ်မၤနၢၤအဖီတၢၣ်ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.